ဆိစံးဘျုးကစၢ်ယွၤဒိၣ်မး လၢန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ခီဖျိကစၢ်ယွၤကလုၢ်ကထါလီၤ. မ်ယွၤအမံၤစီဆှံကဘၣ်တၢ်ယူးထီၣ်ထီ, ဒီးကဘၣ်တၢ်မၤလၤကပီၤအီၤစိၤစိၤဃၣ်ဃၣ်တက့ၢ်. တကတီၢ်ညါအံၤ တၢ်အိၣ်ဟ့ၣ်ဂံၢ်ဟ့ၣ်ဘါက့ၤ တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်ပှၤဘၣ်မူဘၣ်ဒါသ့ၣ်တဖၣ် လၢလံာ်စီဆှံအဆၢတနီၤနီၤ ဒီးလၢတၢ်ဂ့ၢ်တၢ်ကျိၤ လၢပကပာ်သူၣ်ပာ်သး လၢတၢ်ဆၢကတီၢ်အဝဲအံၤ မ့ၢ်တၢ်မၤကွၢ်အဆၢကတီၢ်, ဒ်လၢနီၢ်ခိ ပကဘၣ်ကွၢ်ဆၢၣ်မဲာ် တၢ်မၤကွၢ်အကလုာ်ကလုာ်အသိးလၢနီၢ်သးစ့ၢ်ကီး ပကဘၣ်ကွၢ်ဆၢၣ်မဲာ်အဃိသတးဒီး လၢတၢ်ကွၢ်ဆၢၣ်မဲာ်အပူၤ ပကအိၣ်ဂၢၢ်ဆိးကျၢၤအဂီၢ်န့ၣ် တၢ်အိၣ်ဟ့ၣ်ဘါလိာ်သကိးပသး လၢတၢ်ဂ့ၢ်တၢ်ကျိၤတနီၤနီၤဒ်အဖီလာ်အသိးန့ၣ်လီၤ. လံာ်စီဆှံအခီၣ်တဃာ်သၢတီၤ လၢပကဟံးန့ၢ် တၢ်အခီၣ်တဃာ်အဂီၢ်န့ၣ် အိၣ်ဖျါဖဲ အတၢတတီၤန့ၣ် အိၣ်ဖျါဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 လီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လံာ်မးသဲ 24:24 အဂ့ၢ်ဒ်အံၤ, ခရံာ်အဘျၣ်တဖၣ်ဒီးဝံအဘျၣ်တဖၣ် ကအိၣ်ထီၣ်ဝဲ, ဒီးကဒုးနဲၣ်တၢ်အပနီၣ်လီၤလး, ဒီးတၢ်လီၤလးဖးဒိၣ်သ့ၣ်တဖၣ် တုၤမ့ၢ်သ့ဒီး ကလီန့ၢ်ပှၤလၢတၢ်ဃုထၢအီၤတဖၣ်ဒၣ်လဲာ်န့ၣ်လီၤ. 2 ပ့းတရူး အဆၢဒိၣ် 3 အဆၢဖိ 16 တုၤလၢ 18, ဒ်အကတိၤတၢ်လၢအလံာ်ကွဲးခဲလၢာ် လၢအကတိၤတၢ်လၢအပူၤ လၢတၢ်တဖၣ်အံၤအဂ့ၢ်စ့ၢ်ကီးအသိးလီၤ. လၢအဝဲန့ၣ်အပူၤ တၢ်တနီၤနီၤပှၤနၢ်ပၢၢ်ကီ, ပှၤတသ့ဘၣ်လံာ်ဒီး ပှၤတဂၢၢ်တကျၢၤဘၣ်တဖၣ်န့ၣ် ဘူးကဒါဝဲ ဒ်တၢ်ကွဲးအသးအဂၤတဖၣ်စ့ၢ်ကီး လၢအကစၢ်ဒၣ်ဝဲအတၢ်ဟးဂီၤအဂီၢ်လီၤ. မၤသးဒ်န့ၣ်ဒီး ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, မ့ၢ်သုသ့ၣ်ညါပာ်သတးဒီးပလီၢ်သုသး, ဒ်သိးသုတၢ်တကလ့ၤန့ၢ်သုလၢ ပှၤတတီတလိၤဘၣ်အတၢ်လီတၢ်ဝ့ၤတဂ့ၤ, ဒ်သိးသုသုတလီၤတဲာ်ကွံာ်လၢသုတၢ်ဂၢၢ်တၢ်ကျၢၤဒၣ်ဝဲန့ၣ်တဂ့ၤ. မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤဆူညါမ်တၢ်လၤကပီၤအိၣ်ဒီးအီၤလီၤစိၤလီၤထီတက့ၢ်. အၤမ့ၣ်. ဒ်တဲတ့ၢ်လၢအဖီခိၣ်အသိးလီၤ. တၢ်ဂ့ၢ်လၢပကဆိကမိၣ်သကိးန့ၣ် အဝဲန့ၣ် ပသုတဟးဂီၤတဂ့ၤဒီး ကစၢ်ယွၤဟ့ၣ်ပလီၢ်လံပှၤလၢတၢ်ဂ့ၢ်အါမံၤလံန့ၣ်လီၤ. ပသုတဟးဂီၤတဂ့ၤဒီး ကစၢ်ယွၤဟ့ၣ်ပလီၢ်လံပှၤလၢတၢ်ဂ့ၢ်အါမံၤလံန့ၣ်လီၤ. တၢ်ဂ့ၢ်တၢတမံၤ, ပသုတဟးဂီၤတဂ့ၤဒီး လဲၤတၢ်လၢခရံာ်အပူၤ ဒ်နဒိးန့ၢ်အီၤအသိးန့ၣ်တက့ၢ်. လံာ်ကလီးစဲ အဆၢဒိၣ် 2 အဆၢဖိ 7, လဲၤတၢ်လၢကစၢ်ယ့ၣ်ၡူးခရံာ်အပူၤ ဒ်သုဒိးန့ၢ်အီၤအသိးန့ၣ်တက့ၢ်. ပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လံ, ဒီးပကလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဘၣ်မတၤလဲၣ် ကစၢ်ယ့ၣ်ၡူးခရံာ်မ့ၢ်ထဲပှၤတဂၤလၢအမၤနၢၤမုၣ်ကီၤလံၢ်, ပဝဲဒၣ်ပမၤနၢၤမုၣ်ကီၤလံၢ်တသ့ဘၣ်, လၢတၢ်န့ၣ်အဃိ ပကလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒီးပကမၤနၢၤမုၣ်ကီၤလံၢ်န့ၣ်တက့ၢ်. ပကမၤနၢၤပှၤလၢအထီဒါခရံာ်န့ၣ်တက့ၢ်. လံာ်စီဆှံခံတီၤတတီၤန့ၣ် လံာ်ဧ့ၤဘြံၤ 3:14, အဂ့ၢ်ဒ်အံၤ, ပမ့ၢ်ဟံးဃာ်ပသူၣ်ဂၢၢ်ပသးကျၢၤ အခီၣ်ထံးတုၤအကတၢၢ်ဒီး ပမ့ၢ်ပှၤဘၣ်ဃးဒီးခရံာ်လီၤ. တၢ်ဂ့ၢ်ခံ, ပသုတဟးဂီၤတဂ့ၤဒီး သ့ၣ်ညါယွၤလၢပကျဲခဲလၢာ်အပူၤတက့ၢ်. ပသုတဟးဂီၤတဂ့ၤဒီး သ့ၣ်ညါယွၤလၢပကျဲခဲလၢာ်အပူၤတက့ၢ်. ထါစံးထီၣ်ပတြၢၤ ယုၢ် 100 အဆၢဖိ 3, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ် ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ပမ့ၢ်သိဖိသ့ၣ်တဖၣ်လီၤ ဒီပုၢ်ဝဲၢ်နီၤ. လၢတၢ်န့ၣ်အဃိဒီး ပှၤကွၢ်သိဖးဒိၣ်လၢအမ့ၢ်ပကစၢ်ယ့ၣ်ၡူးခရံာ်မ့ၢ်အိၣ်ဖျါထီၣ်ဒီး ပသုတမ့ၢ်မဲာ်တဲးလဲးတဂ့ၤအဂီၢ်, မ့ၢ်တၢ်ဟ့ၣ်ခီဟ့ၣ်နီၤ ဟဲတၢ်ဟ့ၣ်ပလီၢ်လီၤ. လံာ်ကတိၤဒိ 3:5, ဃုသန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. သုတသန့ၤနသးလၢနသး လၢနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ် ဒီးအဝဲဒၣ်ကမၤလိနကျဲလီၤ. တၢ်ဂ့ၢ်သၢ, ပသုတဟးဂီၤတဂ့ၤဒီး ပျဲသးစီဆှံပၢဆှၢကဟုကယာ်ပှၤ, ဒီးတိစၢၤမၤစၢၤပှၤတက့ၢ်. လံာ်ယိၤဟၣ်အဆၢဒိၣ် 14, အဆၢဖိ 15, အဆၢဖိ 17, အဆၢဖိ 26, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ်ဒီး, ယကဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ်အဂၤတဂၤ, ဒ်သိးကအိၣ်ဒီးသုလီၤထူလီၤယိာ်လီၤ. အဆၢဖိ 17, အဝဲန့ၣ်မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီ လၢဟီၣ်ခိၣ်ဖိတူၢ်လိာ်အီၤတသ့ဘၣ်. အဂ့ၢ်ဒ်အံၤ, တထံၣ်ဘၣ်အီၤဒီးတသ့ၣ်ညါဘၣ်အီၤဘၣ်. မ့မ့ၢ်သုဝဲသ့ၣ်အံၤ သုသ့ၣ်ညါအီၤလီၤ. အဂ့ၢ်ဒ်အံၤ, အိၣ်ဝဲဆိးဝဲဒီးသု, ဒီးကအိၣ်ဝဲလၢသုပူၤလီၤ. အဆၢဖိ 26 ဘၣ်ဆၣ်ဒီးပှၤမၤစၢၤဒၣ် သးစီဆှံလၢပၢ်မၢလီၤလၢယမံၤ, အဝဲဒၣ်ကသိၣ်လိသု လၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးဘၣ်တဲဘၣ်သုခဲလၢာ်လီၤ. ဒ်တဲတ့ၢ်လၢအသိးလၢဖီခိၣ်သိးလီၤ. မုၢ်မဆါတနံၤညါအံၤ တၢ်ကွၢ်ဆၢၣ်မဲာ်ကအိၣ်ဝဲကလၢကလၢာ်လၢပတၢ်ကွၢ်ဆၢၣ်မဲာ်အပူၤလီၤ. လၢတၢ်န့ၣ်အဃိလၢတၢ်ကွၢ်ဆၢၣ်မဲာ်အပူၤန့ၣ် ပတနီၤနီၤန့ၣ် ပကွၢ်ဆၢၣ်မဲာ်လၢပဂံၢ်ပဘါတသ့ဘၣ်. ပကဘၣ်ကွၢ်ဆၢၣ်မဲာ်လၢယွၤအသးစီဆှံ, မ့ၢ်ဂ့ၢ်ဒ်လဲၣ် ဒ်ယတဲတ့ၢ်လၢဖီခိၣ်အသိး, တၢ်အစိၤဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်အစိၤ, ဒီးပှၤလၢအပၢတၢ်န့ၣ် မ့ၢ်ဝဲဒၣ်ယွၤအသးစီဆှံလီၤ. ပကဒိးပၢဒိးဆှၢသးလၢယွၤအသးစီဆှံ, ပကမ့ၢ်ပှၤလၢအမၤတၢ်လၢတၢ်အိၣ်ဖှိၣ်အပူၤ ဒ်တၢ်သ့တၢ်လၢ်အိၣ်ဒီးပှၤအသိး, ဒ်ကစၢ်ယွၤဟ့ၣ်သါပှၤအသိးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါက့ၤ ပှၤလၢအအိၣ်လၢတၢ်အိၣ်ဖှိၣ်သ့ၣ်တဖၣ်, တၢ်အိၣ်ဖှိၣ်ပှၤမၤသကိးသ့ၣ်တဖၣ်အပူၤလီၤ. တၢ်ကတိၤလၢခံ မုၢ်မဆါတနံၤညါအံၤ အလီၢ်အိၣ်ဒိၣ်မးလၢ ပကဘၣ်ဟ့ၣ်ပလီၢ်ပဒီ ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးနီၤ. လံာ်ဧ့ၤဘြံၤတဲဝဲဒၣ် ဒ်ပထံၣ်ဒီးအမုၢ်တနံၤ ဒ်ဘူးထီၣ်ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သးဒ်ဆူၣ်ထီၣ်ဒံးအါထီၣ်တက့ၢ်. တၢ်ကတိၤလၢခံန့ၣ် လံာ်စီဆှံခံတီၤလီၤဒီပုၢ်ဝဲၢ်နီၤ. လံာ်စီဆှံတဲတတီၤန့ၣ် အိၣ်ဖျါဖဲလံာ်လီၣ်ဖျါအဆၢဒိၣ် 2 အဆၢဖိ 10 အဆၢဖိ 25 တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. မ့မ့ၢ် ကွၢ်ကွၢ်, ဒ်သိးကလ့ပစီသု, မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲၣ်ဆိးနဲၣ်လၢနကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. အဆၢဖိ 25 ဘၣ်ဆၣ်ဒီးတၢ်လၢသုန့ၢ်ဘၣ်န့ၣ် ဟံးဃာ်တုၤယဟဲန့ၣ်တက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, မုၢ်မဆါတနံၤညါအံၤ တၢ်အဲၣ်တၢ်ကွံ တၢ်လၢအလီၤစှၤသ့ၣ်တဖၣ်အါမး ပှၤအိၣ်ထဲ အဲၣ်ဒိးဒိၣ်စိလီၤနီၤ. လၢနီၢ်ခိမုၢ်ကျိၤဝဲၤကွာ်တၢ်အဝဲန့ၣ် ထံရူၢ်ကီၢ်သဲး အဲၣ်ဒိးဒိၣ်စိသ့ၣ်လၢနီၢ်သးနီၤ, တၢ်ကရၢကရိသ့ၣ်တဖၣ်ဟဲအါထီၣ် ဟဲအါထီၣ်လၢ မတၤလဲၣ် လၢကဒိၣ်စိအဂီၢ်လီၤ. ဘၣ်ဆၣ်ဒီး ပသုတပျဲမုၣ်ကီၤလံၢ် ပှၤထီဒါခရံာ်တဂၤန့ၣ် ကဒိၣ်စိလၢပပူၤတဂ့ၤ. လၢတၢ်န့ၣ်အဃိဒီး ပကဘၣ်အိၣ်ဒီးတၢ်အဲၣ်တၢ်ကွံ ဒီးတၢ်ထုကဖၣ်တၢ်ဆၢဂ့ၤဆၢဝါလိာ်သကိးပသး ဖးကစၢ်ယွၤကလုၢ်ကထါ, ဒီးသုတပျဲပှၤကညီလီၤန့ၢ်နၤတဂ့ၤ. တၢ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီကတိၤတၢ်ဒီးနၤ ကနၣ်အီၤ မၤထွဲအီၤ ဒ်န့ၣ်အသိးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, သုတလဲၤတၢ်လၢပှၤကညီအပူၤတဂ့ၤ. အဝဲန့ၣ်မ့ၢ်တၢ်ကတိၤဟ့ၣ်ဂံၢ်ဘါ, ဒီးလံာ်စီဆှံလၢခံကတၢၢ်တဆီန့ၣ် အိၣ်ဖျါဖဲလံာ်ဖံလံးပံးအဆၢဒိၣ် 1 အဆၢဖိ 9 တုၤလၢ 11, အဝဲန့ၣ်မ့ၢ်ဝဲဒၣ်စီၤပီလူး ကွဲးဟ့ၣ်ဂံၢ်ဟ့ၣ်ဘါပှၤဖံလံးပံးဖိသ့ၣ်တဖၣ်, ဒ်န့ၣ်အသိးတနံၤညါအံၤ အဝဲကွဲးဟ့ၣ်ဂံၢ်ဟ့ၣ်ဘါက့ၤနၤယၤပဝဲဒၣ်သ့ၣ်တဖၣ် လၢပအိၣ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်န့ၣ်လီၤ. လံာ်ဖံလံးပံးအဆၢဒိၣ် 1 အဆၢဖိ 9 တုၤလၢ 11, ဒီးယဘါထုကဖၣ်တၢ်ဒ်အံၤ, လၢသုတၢ်အဲၣ်တၢ်ကွံကအါထီၣ်ဒိၣ်ထီၣ်လၢတၢ်သ့ၣ်ညါအပူၤ, ဒီးလၢကယဲၢ်တၢ်နၢ်ပၢၢ်အပူၤ, ဒ်သိးသုကနီၤဖးတၢ်လီၤဆီတဖၣ်အဆၢ, ဒ်သိးသုကစီကဆှံ, ဒီးသုတၢ်ကမၣ်တအိၣ်ဘၣ်ဖဲခရံာ်အမုၢ်နံၤဒီး, သုကလၢထီၣ်ပှဲၤထီၣ်ဒီးတၢ်တီတၢ်လိၤအတၤသၣ် လၢယ့ၣ်ၡူးခရံာ်အဃိ, လၢယွၤအလၤကပီၤ ဒီးအတၢ်စံးထီၣ်ပတြၢၤအဂီၢ်လီၤ. မ်ယွၤကဆိၣ်ဂ့ၤက့ၤ ပှၤလၢအထံၣ်ဒီးနၢ်ဟူတၢ်ကိးဂၤဒဲး, ကလဲၤတၢ်လၢခရံာ်အပူၤ, ဒီးကအိၣ်မူလၢကစၢ်ယွၤအကျဲတီကျဲလိၤအပူၤ, ဒီးကပျဲသးစီဆှံပၢဆှၢကဟုကယာ်အီၤ, ဒီးကအိၣ်မူဘၣ်လၢတၢ်အိၣ်ဖှိၣ်အစိၤ, ဒီးသးစီဆှံအတၢ်ပၢတၢ်ဆှၢအပူၤ, ပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤ တုၤလၢတၢ်လၢတၢ်ပှဲၤတုၤအိၣ်ပှၤတစုန့ၣ် မ့ၢ်တၢ်ဆၢဂ့ၤဆၢဝါက့ၤ ယပှၤကလုာ်တူၢ်ဒိၣ်မုၢ်ကီးဒိၣ်ခွါ လၢအိၣ်မူဘၣ်လၢဟီၣ်ခိၣ်ဒီဖျၢၣ်ညါအဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးကဆိၣ်ဂ့ၤက့ၤပဝဲကိးဂၤဒဲး လၢအလၤကပီၤအဂီၢ်တက့ၢ်. အၤမ့ၣ်.